ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု ဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသု ဝဲဘၣ်ဃးဒီးလၢ KNU အဝဲကညီကီၢ်စဲၣ်အပူၤ ဒီတနံၣ်ကျၢၤတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ် ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီးသံဝဲဒၣ်အါအါဂီၢ်ဂီၢ်, ဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်အဂ့ၢ်န့ၣ်နီၢ် အဝဲ KNU ထုးထီၣ်ပာ်ဖျါဝဲ တၢ်ကစီၣ်တၢတခါ, ဒီးခံခါတခါန့ၣ် ဝဲဘၣ်ဃးဒီးလၢ နါသၣ်ကွ့ အဝဲ ပ့နွဲကိဒီးအဝဲနါသၣ်ကွ့ဖဲန့ၣ်နီၢ် အဝဲဖဲလါ December တလါတီၢ်ပူၤဒီးလါ January ထီၣ်ဝဲဒၣ်တနွံတီၢ်ပူၤန့ၣ်နီၢ် အဝဲ ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ် အဝဲသ့ၣ်မၤဝဲဒၣ် တၢ်ထီၣ်ဒုးအဃိန့ၣ်နီၢ် အဝဲသုးပာ်ဖှိၣ်သ့ၣ်တဖၣ်နီၢ် KNLA ဒီးသုးပာ်ဖှိၣ်သ့ၣ်တဖၣ်တပျုာ်ဝဲသ့ၣ်သံဝဲဒၣ်ဖဲန့ၣ် အဂၤ 40 ဘၣ်ဒိဝဲဒၣ်အဂၤ 70 အိၣ်ဝဲဒၣ်အဂ့ၢ်န့ၣ် အဝဲတၢ်ကစီၣ်ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပကတဲပၠးသုတၢ်ကစီၣ်ခံခါန့ၣ်လီၤ. ကဲ ပကလဲၤလၢတၢ်ကစီၣ်တၢတခါနီၢ် အဝဲတၢတခါန့ၣ် ဘၣ်ဃးဒီးလၢ KNU အဝဲ ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤပူၤ 2023 ဒီတနံၣ်ကျၢၤတီၢ်ပူၤ တၢ်ဒုးတၢ်ယၤဘၣ်တၢ်ထုးထီၣ်ပာ်ဖျါဝဲဒၣ်နီၢ် အဝဲပာ်လီၤဝဲဒၣ်တနံၤညါလီၤနီၢ် ဖဲလၢလါ January 18 သီ အဝဲတဲဒၣ်ဒ်နီၢ် KNU အဝဲကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤပူၤ 2023 ဒီတနံၣ်ကျၢၤတီၢ်ပူၤန့ၣ်နီၢ် အဝဲ ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်အဝဲသ့ၣ်န့ၣ်ဒီး အဝဲသ့ၣ်နုာ်လီၤလၢပှၤကညီတၢ်ပၢဟီၣ်ကဝီၤမ့ၢ်ဂ့ၤ ဒီးပှၤနုာ်လီၤခးအဝဲသ့ၣ်သ့ၣ်တဖၣ်မ့ၢ်ဂ့ၤနီၢ် အဝဲကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး KNDO ဒီး အဝဲသ့ၣ်တီခိၣ်ရိၣ်မဲဒီးသုးပာ်ဖှိၣ်သ့ၣ်တဖၣ်န့ၣ်နီၢ် တၢ်ဒုးတၢ်ယၤန့ၣ်ဒီး ဘၣ်ကဲထီၣ်ဝဲဒၣ်ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤမ့ၢ်ဂ့ၤ ဒီးတၢ်ဘၣ်သဂၢၢ်ခးလိာ်သးမ့ၢ်ဂ့ၤ ဒီးအဝဲပၠီကၠါတၢ်ဒုးတၢ်ယၤ ဒီးတၢ်လဲၤခးဝဲသ့ၣ်ဒီး drone န့ၣ်ဒီး ခဲလၢာ်ခဲဆ့န့ၣ် အိၣ်ဝဲဒၣ်အဘျီ 4623 ဘျီနီၢ် အဝဲလၢဒီတနံၣ်ကျၢၤတီၢ်ပူၤန့ၣ် 4623 ဘျီနီၢ် လၢတၢ်ဒုးတၢ်ယၤကဲထီၣ်ဝဲဒၣ် 4263 ဘျီအဖီခိၣ်န့ၣ်နီၢ် အဝဲ ဒုၣ်ဒါသုးမီၤစိရိၤပာ်သံဝဲဒၣ်ဒီးခိၣ်နၢ်ခဲလၢာ်ခဲဆ့န့ၣ်ဒီး 5005 ဂၤ 5005 ဂၤသံဝဲဒၣ်နီၢ် ဒီးဘၣ်ဒိဝဲဒၣ်န့ၣ်ဒီး 3345 ဂၤ တစှၤဘၣ်နီၢ် အဝဲဒီတနံၣ်ကျၢၤသံဝဲဒၣ် 5005 ဂၤ ဘၣ်ဒိဝဲဒၣ် 3345 ဂၤန့ၣ်လီၤ. ဒီးလၢတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်ခံခီခံကပၤလၢာ်အဖီခိၣ်န့ၣ်နီၢ် KNLA ဒီး KNDO ဒီးသုးပာ်ဖှိၣ်သ့ၣ်တဖၣ်စ့ၢ်ကီးနီၢ် အဝဲန့ၣ်ဒီး လၢထံကီၢ်ဒီးပှၤကလုာ်အဂီၢ်ဘၣ်လုၢ်ထီၣ်ကွံာ်သးသမူန့ၣ်ဒီး 154 ဂၤ ဘၣ်လုၢ်ထီၣ်ကွံာ်သးသမူ ဒီးဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 597 ဂၤန့ၣ်လီၤ. အဝဲလၢ သုးပာ်ဖှိၣ်တကပၤနီၢ် လၢ KNU KNLA KNDO အဝဲသ့ၣ်တကပၤန့ၣ်နီၢ် 154 ဂၤန့ၣ်ဒီး ဘၣ်လုၢ်ထီၣ်ကွံာ်သးသမူ လၢထံကီၢ်ဒီးပှၤကလုာ်အဂီၢ် လၢ ကမျၢၢ်ကအိၣ်ဘၣ်ဒီးတၢ်သဘျ့ အဝဲသ့ၣ်ကျဲးစၢးဝဲဒၣ်န့ၣ်လီၤ. ဒီးအဝဲ မ့မ့ၢ်လၢ 597 ဂၤန့ၣ်နီၢ် ဘၣ်ဒိဘၣ်ထံးဝဲဒၣ်အဂ့ၢ်န့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးခီဖျိလၢတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၢ် တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ်အဃိန့ၣ်နီၢ် အဝဲဒုၣ်ဒါသုးမီၤစိရိၤတကပၤန့ၣ် ခးဝဲဒၣ်ကျိဖးဒိၣ်မ့ၢ်ဂ့ၤနီၢ် သူဝဲဒၣ် ကဘီယူၤဟဲခးလီၤတၢ်အကလုာ်ကလုာ်အမျိုးမျိုးအဃိန့ၣ်နီၢ် အဝဲအီၤဒုးဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်ပာ်တ့ၢ်ကွံာ်ဟံၣ်ဃီ ဒီး ဘၣ်ကဲထီၣ်ဝဲဒၣ်ပှၤအိၣ်ကဒု ပှၤလီၢ်တအိၣ်ကျဲတအိၣ်ဘၣ်န့ၣ်နီၢ် အိၣ်ဝဲဒၣ် 75669 ဂၤနီၢ် တစှၤဘၣ်နီၢ်ဝဲ အဝဲခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်ဖံးတၢ်မၤအဃိန့ၣ်နီၢ် အဝဲသ့ၣ်တဖၣ်န့ၣ်ဒီး ဘၣ်လုၢ်ထီၣ်ကွံာ်ဝဲဒၣ်သးသမူန့ၣ်လီၤ. အဝဲတၢ်ကစီၣ်တၢတခါနီၢ် ကဲပကလဲၤကဒီးလၢတၢ်ကစီၣ်ခံခါတခါနီၢ် အဝဲဘၣ်ဃးဒီးလၢသုးက့သၢနီၢ် အဝဲလၢ ချၢၣ်လွံၢ်ထူၣ်ကီၢ်ရ့ၣ်တကပၤနီၢ် အဝဲတဲဝဲဒၣ်ဒ်နီၢ် အဝဲပ့နွဲကိ ဒီးနါသၣ်ကွ့ အကျဲမုၢ်ဖဲန့ၣ်မ့ၢ်နီၢ် အဝဲခီဖျိဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်ဘၣ်ဃးဒီး အဝဲမၤဝဲဒၣ် နယ်မြေထိန်းချုပ် နီၢ် အဝဲဘၣ်ဃးဒီးလၢဟီၣ်ကဝီၤတၢ်ဒိၣ်စိအဃိန့ၣ်နီၢ် တၢ်ဒုးတၢ်ယၤသ့ၣ်တဖၣ်ဘၣ်ကဲထီၣ်ဝဲဒၣ် ဒီး KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး တပျုာ်ဝဲသ့ၣ်နီၢ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အဂၤ 40 ဒီးဘၣ်ဒိဝဲဒၣ်အဂၤ 70 န့ၣ်နီၢ် အဝဲသ့ၣ်ထုးထီၣ်ပာ်ဖျါတၢ်စ့ၢ်ကီးန့ၣ်လီၤ. အဝဲတဲဒၣ်ဒ်နီၢ် ပခူကီၢ်ဒိၣ် အဝဲပ့နွဲကိဒီးနါသၣ်ကွ့အကါဖဲန့ၣ် အကါကျဲဖဲန့ၣ် တဘိန့ၣ်မ့ၢ်နီၢ် အဝဲ ခီဖျိလၢသုးပာ်ဖှိၣ်တကပၤန့ၣ်ဒီး အဝဲသ့ၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ အဃိန့ၣ်နီၢ် အဝဲဒုၣ်ဒါသုးမီၤစိရိၤတကပၤန့ၣ် ဟဲထီၣ်ဒီးတၢ်တပျုာ်ဝဲသ့ၣ်ဖဲလၢလါ December တလါတီၢ်ပူၤဒီး လါ December တလါတီၢ်ပူၤဒီးလါ January ထီၣ်ဝဲဒၣ်တနွံန့ၣ်နီၤ ဒုၣ်ဒါသုးမီၤစိရိၤသံဝဲဒၣ်ဖဲန့ၣ်အဂၤ 70, သံဝဲဒၣ်အဂၤ 40 ဒီးဘၣ်ဒိဝဲဒၣ်အဂၤ 70 အိၣ်ဝဲဒၣ်အဂ့ၢ်န့ၣ်နီၤ အဝဲဘၣ်ဃးဒီးလၢ Royal Peacock အဝဲ Color နီၤ အဝဲသ့ၣ်ထုးထီၣ်ပာ်ဖျါဒၣ် ဖဲမဟါတနံၤန့ၣ်လီၤ. အဝဲဘၣ်ဃးဒီးပခူကီၢ်ဒိၣ် ကၠီတဂၤ မြို့နယ်, ကၠီတဂၤကီၢ်ဆၣ်ဖဲန့ၣ်မ့ၢ်နီၤ အဝဲ ပနွဲကိ ကၠီကၠံ မြို့နယ် နီၤ အဝဲနၤသးကွံအကျဲဖဲန့ၣ်န့ၣ် ခီဖျိလၢ သဝီနီၤ လၢသ့ၣ်တဖၣ်မ့ၢ်ဝဲဒၣ် သဲကီယွၤ နီၤ အဝဲသဝီဖဲန့ၣ်တဘျုးဖၢမ့ၢ်နီၤ အဝဲန့ၣ်ဒီး ခီဖျိလၢတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်အဃိန့ၣ်နီၤ အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး တၢ်ဘၣ်သဂၢၢ်ခးလိာ်သး ကဲထီၣ်ဝဲဒၣ်လၢတၢ်လီၢ်ဟီၣ်ကဝီၤဖဲန့ၣ် ဒီး ခီဖျိတၢ်ဘၣ်သဂၢၢ်ခးလိာ်သးအဃိန့ၣ်ဒီး ဒုၣ်ဒါသုးမီၤစိရိၤတပၤန့ၣ်ဒီး သံဝဲဒၣ်အါဂီၢ်ဒီးဘၣ်ဒိဘၣ်ထံးအါထီၣ်ဂီၢ်ဂီၢ်န့ၣ်နီၤ အဝဲသ့ၣ်ထုးထီၣ်ပာ်ဖျါတၢ်န့ၣ်လီၤ. ဒီးခီဖျိလၢနီၤ ခံခီခံကပၤလၢတၢ်ဘၣ်သဂၢၢ်ခးလိာ်သးအဖီခိၣ်နီၤ အဝဲန့ၣ်ဒီးဒုၣ်ဒါသုးမီၤစိရိၤတကပၤ ဒ်သုသ့ၣ်ညါတ့ၢ်အသိးလီၤ. အကဘီယူၤန့ၣ်ဒီးဟဲခးလီၤတၢ် အိၣ်ဝဲဒၣ်ဘျီ 60 နီၤ ဒီးကျိဖးဒိၣ်န့ၣ်ဒီးခးဝဲဒၣ် 115 ဘျီ အဝဲတစှၤဘၣ်နီၤ ဘျီ 60 ဒီး 100 ကဘီယူၤဟဲခးလီၤတၢ်ဘျီ 60 ညါနီၤ အဝဲလၢလါ December တလါတီၢ်ပူၤဒီး 2023 လါ December တလါတီၢ်ပူၤဒီး အဝဲလါ January ထီၣ်ဝဲဒၣ်တနွံနီၤ အဝဲ ကဘီယူၤဟဲခးတၢ်အါဂီၢ် ဒီးကျိဖးဒိၣ်န့ၣ်ခးလီၤဝဲဒၣ် 115 ဘျီန့ၣ်လီၤ. ဒီးခီဖျိလၢကဘီယူၤဟဲခးလီၤတၢ်အဃိ ကျိဖးဒိၣ်မ့ၢ်ဂ့ၤ ကဘီယူၤမ့ၢ်ဂ့ၤခးလီၤတၢ်အဃိန့ၣ်နီၤ အဝဲ ဟံၣ်ဃီနီၤ သဝီလၢအိၣ်တၢ်လီၢ်ကပိာ်ပၤဖဲန့ၣ်သ့ၣ်တဖၣ်နီၤ သဝီ ယဲၢ်ဖျၢၣ်ဃုဖျၢၣ်န့ၣ်ဒီး အဝဲသ့ၣ်နီၤ ဟံၣ်ဃီသ့ၣ်တဖၣ်တၢ်ဘၣ်ဒိဘၣ်ထံး ဒီးပှၤဘၣ်ဒိဘၣ်ထံးအိၣ် ဒီးဟံၣ်ဃီသ့ၣ်တဖၣ်တၢ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢအဝဲ ဘၣ်ဃးဒီးလၢတၢ်ထီၣ်ဒုးဝဲဒၣ်နီၤ တဘျီညါန့ၣ်ဒီး တၢ်မၤန့ၢ်စ့ၢ်ကီးဝဲဒၣ် ဒုၣ်ဒါသုးမီၤစိရိၤတၢ်စုကဝဲၤအိၣ်ဝဲဒၣ်တနီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ် ဒီးပမ့ၢ်ကွၢ်ကဒါက့ၤဖဲလၢအဝဲ ဒုၣ်ဒါသုးမီၤစိရိၤနီၤ အဝဲဖဲလၢနၤသးကွံအကျဲစ့ၢ်ကီးလီၤနီၤ အဝဲ ဒုၣ်ဒါသုးမီၤစိရိၤအကါထဲးခံခိၣ်ဒီးကါထးတခိၣ်န့ၣ်နီၤ အဝဲ KNLA ဒီးသုးပာ်ဖှိၣ်သ့ၣ်တဖၣ်စ့ၢ်ကီး တပျုာ်ဝဲသ့ၣ်ဒီး ကၢ်တူာ်ကၢ်ဘျီဟးဂူာ်ဟးဂီၤဝဲဒၣ်ခံခိၣ်သၢခိၣ်နီၤ အဝဲ ကါထဲးခံခိၣ်ဒီးကါထးတခိၣ်နီၤ အဝဲဒုၣ်ဒါသုးမီၤစိရိၤသ့ၣ်တဖၣ် အဝဲသ့ၣ်ဟဲထီၣ်ဒီးဝဲ ကျွဲဝဲသ့ၣ်ဒီးမ့ၣ်ပိၢ်နီၤ အဝဲမ့ၢ်နုာ်လီၤကွၢ်ဒၣ်လၢ KNU တၢ်ကစီၣ်ပူၤစ့ၢ်ကီး အဝဲသ့ၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးလၢဒုၣ်ဒါသုးမီၤစိရိၤနီၤ ပကွၢ်ကဒါက့ၤနီၤ အဝဲကီၢ်ပယီၤတဘ့ၣ်ပူၤဒုး ဒုၣ်ဒါသုးမီၤစိရိၤဒုး ပှၤယါဝဲသ့ၣ်ဒုးကွၢ်ဖးအါယၤညါနီၤ မ့ၢ်ကွၢ်ကဒါက့ၤလၢ AA ဧါ လၢ MNDAA သ့ၣ်ဧါနီၤ လၢ TNLA သ့ၣ်ဧါ လၢ AA သ့ၣ်ဧါနီၤ အဝဲသ့ၣ်န့ၣ်ဒီး ကိးမုၢ်နံၤဒဲးန့ၣ်ဒီး တပျုာ်ဒုၣ်ဒါသုးမီၤစိရိၤန့ၣ်ဒီး န့ၢ်ဝဲဒၣ်တၢ်စုကဝဲၤ ကျိချံပှၤသၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤနီၤ အဝဲန့ၣ်ဒီး မ့ၢ်တၢ်တခါလၢကျၢၤသူၣ်ကျၢၤသးဒိၣ်မး ဘၣ်မနုၤလဲၣ် ဒုၣ်ဒါသုးမီၤစိရိၤဒုး အဝဲသ့ၣ်ဒုး သံကလီကလီလီၤမးနီၤ ဘၣ်မနုၤလဲၣ် ခီဖျိလၢအဝဲသ့ၣ်ခိၣ်နၢ်သ့ၣ်တဖၣ်ဂဲၤထံရူၢ်ကီၢ်သဲး ဘၣ်ဃးဒီးလၢတၢ်ထီၣ်ဟံးန့ၢ်တၢ်စိတၢ်ကမီၤ အဝဲန့ၣ်ဒီးတချုးလၢဒုၣ်ဒါသုးမီၤစိရိၤသ့ၣ်တဖၣ် အဝဲသ့ၣ်ထီၣ်ဟံးန့ၢ်တၢ်စိတၢ်ကမီၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ အဃိန့ၣ် အဝဲသ့ၣ်အီၤဒုးဒီးဂဲၤဒၣ်ထံရူၢ်ကီၢ်သဲးလၢအဘၣ်အၢ လၢအသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်သံဝဲဒၣ်အါအါဂီၢ်ဂီၢ် ကမျၢၢ်သ့ၣ်တဖၣ်ဘၣ်ဒိဘၣ်ထံး ဒီး ပှၤ ဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် အိၣ်စ့ၢ်ကီးဒၣ်အါအါဂီၢ်ဂီၢ်လီၤမးနီၤ အဝဲဘၣ်မနုၤဒုၣ်ဒါ ပမ့ၢ်ကွၢ်ကဒါက့ၤ ကီၢ်ပယီၤတဘ့ၣ်ပူၤ အဝဲသ့ၣ်ဂဲၤထံရူၢ်ကီၢ်သဲးန့ၣ်ဒီး ဖးဘၣ်အၢညါမးနီၤ ဘၣ်မနုၤတချုးလၢအဝဲသ့ၣ်ကမၤဝဲဒၣ် ကီၢ်ပယီၤသုးပဒိၣ်ဟံးန့ၢ်တၢ်စိတၢ်ကမီၤဝံၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤမူးမူးနီၢ်နီၢ် အဝဲသ့ၣ်ဂဲၤလိာ်ကွဲတခါဝံၤတခါ တခါဝံၤတခါ ဒီးပှၤလၢတသ့ၣ်ညါသ့ၣ်တဖၣ်ဒီးသံကလီကလီ အဝဲအီၤဒုးဒီး ပကွၢ်ကဒါက့ၤဒီးတကတီၢ်ညါန့ၣ်ဒီး သုးမီၤစိရိၤအသုးတကပၤဒုးသံဝဲဒၣ်အါအါဂီၢ်ဂီၢ်လီၤ. လၢကညီကီၢ်စဲၣ်မ့ၢ်ဂ့ၤ, လၢကရ့ၣ်နံၤကီၢ်စဲၣ်ဧါ, လၢတလၢၤကီၢ်စဲၣ်ဧါ, လၢယိၤဒိၣ်ကီၢ်စဲၣ်ဧါ, လၢ AA ကီၢ်စဲၣ်ဧါနီၤ, အဝဲသံဝဲဒၣ်တၢ်လီၢ်သကုၤသးဒၣ်လီၤ. အဃိန့ၣ်အီၤဒုး အဝဲမ့ၢ်ဒၣ်တခါလၢအဝဲသ့ၣ်ခိၣ်နၢ်သ့ၣ်တဖၣ်ဂဲၤထံရူၢ်ကီၢ်သဲး ဒီးအဝဲသ့ၣ်ဆီလဲဝဲဒၣ် အထံရူၢ်ကီၢ်သဲးကျဲသနူလၢကဂဲၤဝဲဒၣ်လၢအဂၤတမံၤန့ၣ်လီၤ. ဒီးတၢ်ကစီၣ်န့ၣ် အဲၣ်ဒိးတဲပၠးသုတနံၤညါမ့ၢ်ဒၣ်ပှဲၤလီၤနီၤ, အဝဲဘၣ်ဃးဒီးတၢ်ကစီၣ်တၢတခါန့ၣ်ဒီး အဝဲလၢ KNU တၢ်ပၢဟီၣ်ကဝီၤပူၤန့ၣ်ဒီး ဒီတနံၣ်ကျၢၤအဝဲသ့ၣ်ထုးထီၣ်ပာ်ဖျါဝဲဒၣ်ဘၣ်ဃးဒီးတၢ်ဒုးတၢ်ယၤကစီၣ်နီၤ, ဒီတနံၣ်ကျၢၤဒုၣ်ဒါသုးမီၤစိရိၤသံဝဲဒၣ် 5505 ဂၤတစှၤဘၣ်နီၤ, 5505 ဂၤသံဝဲဒၣ်ဘၣ်ဒိဝဲဒၣ် 3300 ဘျဲၣ်နီၤ. လၢထံနဝဲးဝဲးယဝဲးဒုး ခံခီယၢ်ပာ်လီၤဒုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်လီၤနီၤ, မ့ၢ်သုးပာ်ဖှိၣ် သုးပာ် KNLA ဒီးသုးပာ်ဖှိၣ်တကပၤ သံဝဲဒၣ် 100 ဘျဲၣ်နီၤ, ဘၣ်ဒိဝဲဒၣ် တကဲတမှဲစ့ၢ်ကီးနီၤ. အဃိန့ၣ် အဝဲအဲၣ်ဒိးတဲပၠးသု ဒီးမ့ၢ်ထိၣ်တြီၤဒုးကွၢ်ထံဒီးသိလီၤ. အဝဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးခံခီခံပာ်လီၤန့ၣ်ဒီး သုးပာ်ဖှိၣ်တကပၤသံဝဲဒၣ် ထဲလီၤ 100 ဘျဲၣ်, အဝဲသ့ၣ်သံဝဲဒၣ်လၢအကထိ 5500 ညါနီၤ. အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသု ဒီးအဝဲဘၣ်ဃးဒီးလၢသုးက့သၢ လၢနါသၣ်ကွ့ လၢ ပ့ၤနွဲကိဖဲန့ၣ်တကပၤ အဝဲဒုၣ်ဒါသုးမီၤစိရိၤတကပၤန့ၣ်ဒီး အဝဲသ့ၣ်ခီဖျိလၢ မၤဝဲဒၣ်လီၢ်ကဝီၤတၢ်ဒိၣ်စိအဃိန့ၣ် အဝဲသ့ၣ်ဟဲထီၣ်ဒီး သုးပာ်ဖှိၣ်တကပၤတပျုာ် အဝဲသ့ၣ်လါ December တလါတီၢ်ပူၤန့ၣ်ဒီး အဝဲသ့ၣ်သံဝဲဒၣ် 40 ဘၣ်ဒိဝဲဒၣ်ဂၤ 70 အိၣ်ဝဲဒၣ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ပအဲၣ်ဒိးတဲပၠးသုတၢ်ကစီၣ်မ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဂ့ၤဒီးသုကနၣ်ဟ့ၣ်ခီ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲန့ၣ်လီၤ. ဒီးသုကနၣ်ဝံၤဆၢဂ့ၤဆၢဝါ သ့ၣ်နီၣ်သုးမုၢ်ဒိၣ်သ့ၣ်တဖၣ်တၢ်ထုကဖၣ် ဒီးဆီၣ်ထွဲမၤစၢၤဟ့ၣ်ဂံၢ်ဘါန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီမၤနၢၤကဲပူၤဒုၣ်ပူၤဒါ လီၢ်ခံကတၢၢ်ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.